ဒိကနၣ်သကိးလံာ်စီဆှံခံတီၤ ဒ်ပဝဲၢ်ခွါသရၣ်လၢခံပှၤတၢ်ကစီၣ်ဃုထၢပာ်လီၤဝဲအသိး, လၢတတီၤန့ၣ်ဖျါဝဲဒၣ်ဖဲဝံယၡါယၤအဆၢဒိၣ် 41 အဆၢဖိ 10, ယၡါယၤအဆၢဒိၣ် 41 အဆၢဖိ 10, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ခံတီၤတတီၤဖျါဝဲဒၣ်ဖဲမးသဲအဆၢဒိၣ် 28 အဆၢဖိ 19 တုၤ 20, မးသဲအဆၢဒိၣ် 28 အဆၢဖိ 19 တုၤ 20, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးအဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အၤမ့ၣ်. တကတီၢ်နၣ်ရံၣ်အံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပဝဲၢ်ခွါသရၣ်စၢ်ဟ့ၣ်ဘျုးန့ၣ်လီၤ. အဝဲအိၣ်ဝဲဒၣ်လၢကီၢ်မၠီမၠါ ဘၣ်ထွဲဒီးဃုနၢမူခရံာ်တၢ်အိၣ်ဖှိၣ်န့ၣ်လီၤ. ဒီးအဝဲခဲမၤလိတၢ်လၢ ယွၤဂ့ၢ်ပီညါ ဖၠၣ်စိမိ မံၤလါဒိၣ်လၢယွၤဂ့ၢ်ပီညါအကတၢၢ်တနံၤန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. အဆိန့ၣ် ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးလီၤ. လံာ်သးသယုၢ်တၢ်အဆၢဒိၣ် 3 အဆၢဖိ 22 စံးဝဲဒၣ်လၢ မ့ၢ်ယွၤအဘျုးအဖှိၣ်မ့ၢ်သးတတူၢ်ဘၣ်သတးဒီး ပတတူၢ်ဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဆိန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်အါမးန့ၣ်လီၤ. လၢမုၢ်ဂီၤကတီၢ်ဒီးနၣ်ရံၣ်စ့ၢ်ကီး ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤပသးဒီးန့ၣ် ယဒိးန့ၢ်ဘၣ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပဒီပုၢ်ဝဲၢ်သၢအကျါအဂီၢ်န့ၣ် အဝဲသ့ၣ်နီၣ်စၢ်ဒၣ်ဝဲ ဟ့ၣ်ယၤတၢ်ဆၢကတီၢ် လၢမုၢ်ဂီၤကတီၢ်ဒီးနၣ်ရံၣ်အံၤ ဒ်သိးယကအိၣ်ဝဲဆၢထၢၣ်ဘၣ်ဝဲဒၣ်လၢ ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးအမဲာ်ညါ မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢယဂီၢ်စ့ၢ်ကီးန့ၣ်လီၤ. ယစံးဘျုးဘၣ်စ့ၢ်ကီးအဝဲသ့ၣ်တဖၣ် တမ့ၢ်ဖဲလၢ ပသကိးသၢဂၤ မူဒါလၢလီၤဘၣ်ပှၤဆၢကတီၢ်န့ၣ် ပဆိကမိၣ်လၢပကမၤဝဲဒၣ်လၢတၢ်ဖးဖဲလၢ အလီၤဘၣ်ဝဲဒၣ်ပှၤစုာ်စုာ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ခံဂၤနီၢ်စၢ်ဒၣ်ဝဲ ဟ့ၣ်ယၤတၢ်ဆၢကတီၢ်မ့ၢ်နီၤ, တမ့ၢ်လၢယဃ့ၢ်စံးဘၣ် အဝဲသ့ၣ်နီၢ်စၢ်ဒၣ်ဝဲ ဟ့ၣ်ယၤလၢယကဘၣ်စံးကတိၤ ဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤဝဲဒၣ် ကစၢ်ယွၤကလုၢ်ကထါ လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးယနီၢ်စၢ်ဒၣ်ယဲ ဖဲလၢယတဟဲက့ၤထီၣ်က့ၤဝဲဒၣ် ကၠိဖဲအံၤတနံၤအဆၢကတီၢ်န့ၣ် နီၢ်စၢ်ဒၣ်ယဲ ယသူၣ်ပိၢ်သးဝးလၢတၢ်မနုၤလဲၣ်န့ၣ် အံၤတနံၤညါအံၤ လၢပဝဲဖျိကၠိသ့ၣ်တဖၣ်အဂီၢ်န့ၣ် တၢ်တိာ်ထူ မ့ၢ်တၢ်မနုၤကဟးထီၣ်လဲၣ်မ့ၢ်နီၤ, နီၢ်စၢ်ဒၣ်ယဲဝဲ ယသူၣ်ပိၢ်သးဝးဝဲဒၣ်အါမးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ဖဲလၢပဟဲက့ၤထီၣ်က့ၤကၠိဒီးပသ့ၣ်ညါဘၣ်ဝဲဒၣ်လၢ တနံၤညါအံၤ ဖျိကၠိတၢ်တထူလီၤမ့ၢ်ဝဲဒၣ် မူမၤဖျါယွၤအိၣ်ဒီးပှၤ ဖဲလၢယသ့ၣ်ညါဝဲဆၢကတီၢ်န့ၣ်န့ၣ် ယတၢ်သူၣ်ပိၢ်သးဝးတခါအံၤန့ၣ်န့ၣ် တကတၢၢ်ဖဲအလီၢ်အံၤဘၣ်. ဆိကမိၣ်အါထီၣ်ကဒီးဝဲဒၣ်လၢ တၢ်ဂ့ၢ်တမံၤမ့ၢ်နီၤ လၢပတၢ်တိာ်ထူလၢအစံးဘၣ်ပှၤလၢ မူမၤဖျါယွၤအိၣ်ဒီးပှၤတဘျီညါအံၤ ယနီၢ်စၢ်ဒၣ်ယဲ ယမ့ၢ်ဒိးန့ၢ်ဘၣ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်န့ၣ် ယအဲၣ်ဒိးစံးကတိၤဟ့ၣ်ဂံၢ်ဘါဘၣ်ထွဲလၢတၢ်ဂ့ၢ်တမံၤအံၤစ့ၢ်ကီးန့ၣ်လီၤ. ဒီးဖဲလၢပဒိးန့ၢ်ဘၣ်တၢ်ဆၢကတီၢ်လၢမုၢ်ဂီၤကတီၢ်ဒီးနၣ်ရံၣ်အဆၢကတီၢ်န့ၣ် ဖဲလၢဒီပုၢ်ဝဲၢ်ခံဂၤဟ့ၣ်ယၤတၢ်ဆၢကတီၢ် အဆၢကတီၢ်န့ၣ် ယစံးဘျုးအါဒိၣ်မးန့ၣ်လီၤ. ဒ်သိးဒ်ယမုၢ်လၢ်ဝဲဒၣ်အသိး လၢကတီၢ်ဒီးနၣ်ရံၣ်အံၤ ယအဲၣ်ဒိးဟ့ၣ်ဂံၢ်ဘါဘၣ်ထွဲဒၣ်လၢပတၢ်တိာ်ထူတခါအံၤစ့ၢ်ကီးန့ၣ်လီၤ. ဒီးဖဲလၢ ယစးထီၣ်ကွဲး ဒီးယစးထီၣ်ဆိကမိၣ်ဝဲဒၣ်တၢ်ဂ့ၢ်တခါအံၤ စးထီၣ်ကွဲးအဆၢကတီၢ်န့ၣ်မ့ၢ်နီၤ, ယသ့ၣ်နီၣ်ထီၣ်က့ၤယသး ဒီးဒီပုၢ်ဝဲၢ်သ့ၣ်တဖၣ် ဟဲတဲက့ၤယၤ လၢမုၢ်တနံၤညါအံၤစ့ၢ်ကီး မ့ၢ်ဝဲဒၣ်မုၢ်နံၤလါစီၤဒ်မ့ၢ်ဝဲဒၣ် ဖိသၣ်အမုၢ်နံၤမ့ၢ်နီၤ. ဒီးဖဲန့ၣ်န့ၣ် ယနီၢ်စၢ်ဒၣ်ယဲ ဖဲန့ၣ်မးယသ့ၣ်နီၣ်က့ၤယသးမ့ၢ်နီၤ, တနံၤညါအံၤဖိသၣ်အမုၢ်နံၤ ဖဲန့ၣ်န့ၣ် ယတၢ်ဆိကမိၣ်ဆၢက့ၤယၤ တၢ်ဂ့ၢ်ခံခါအံၤန့ၣ်န့ၣ် မ့ၢ်ယကဘၣ်ဟ့ၣ်ဖဲလဲၣ်တခါလဲၣ်န့ၣ် ယဆိကမိၣ်တဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ယဃ့ဘါထုကဖၣ် ဒ်သိးယွၤအသးစီဆှံကထိးဘၣ်ယၤ ဒ်သိးယကဟ့ၣ်ဝဲဒၣ်တၢ်ဂ့ၢ်တမံၤမံၤမ့ၢ်နီၤ. ဒီးဖဲန့ၣ်န့ၣ် တၢ်ဆိကမိၣ်ဟဲနုာ်လီၤဝဲဒၣ်လၢယသးပူၤဒ်လဲၣ်န့ၣ် ပမ့ၢ်ကွၢ်က့ၤ တနံၤဘၣ်တနံၤမ့ၢ်နီၤ မုၢ်နံၤလီၤဆီသ့ၣ်တဖၣ်အိၣ်ဝဲဒၣ်ကိးနံၤဒဲးန့ၣ်အသိး ဖိသၣ်အမုၢ်နံၤစ့ၢ်ကီးအိၣ်ဝဲဒၣ်ကိးနံၤဒဲး ဘၣ်တၢ်မၤအီၤ ဒီးဘၣ်တၢ်ပာ်ပနီၣ်အီၤကိးနံၤဒဲးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢ ပဝဲလၢဖျိကၠိသ့ၣ်တဖၣ်အဂီၢ်နီၤ တနံၤဘၣ်တနံၤ တၢ်တိာ်ထူသ့ၣ်တဖၣ်န့ၣ် တလီၤဂာ်လိာ်အသး ဒ်သိးသိးလိာ်သးဘၣ်. ဒီးဒ်သိးလၢကတီၢ်ဒီးနၣ်ရံၣ်စ့ၢ်ကီးလၢယဂီၢ် မ့ၢ်ဝဲဒၣ်လၢ တၢ်မၤလိနံၤအကတၢၢ်တနံၤအဃိသတးဒီးန့ၣ် ယအဲၣ်ဒိးဟ့ၣ်ဂံၢ်ဘါဘၣ်ထွဲဒီး ပတၢ်တိာ် လၢအစံးဘၣ်ပှၤလၢမုၢ်မၤဖျါယွၤအိၣ်ဒီးပှၤလၢကတီၢ်ဒီးနၣ်ရံၣ်အဃိသတးဒီးန့ၣ် ယပာ်လီၤယသးလၢ ယကဟ့ၣ်ဘၣ်ဝဲဒၣ်ဘၣ်ထွဲဒီးတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. အဃိသတးဒီး လၢမုၢ်ဂီၤကတီၢ်ဒီးနၣ်ရံၣ်အံၤန့ၣ် ဘၣ်ထွဲဒီးလံာ်စီဆှံခံတီၤန့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအစံးဘၣ်ပှၤလၢ မုၢ်မၤဖျါယွၤအိၣ်ဒီးပှၤ အိၣ်ဆိးလီၣ်ဖျါကနၣ်ယွၤ, မုၢ်မၤဖျါယွၤအိၣ်ဒီးပှၤ အိၣ်ဆိးလီၣ်ဖျါကနၣ်ယွၤန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လံာ်စီဆှံခံတီၤ လၢမ့ၢ်ဒၣ်ဝံယၡါယၤ အဆၢဒိၣ် 41 အဆၢဖိ 10 ဒီး မးသဲ လံာ်စီဆှံခံတီၤအံၤန့ၣ် ပမ့ၢ်ကွၢ်က့ၤဝဲဒၣ် ဘၣ်တၢ်ကွဲးအီၤ အစိၤဆၢကတီၢ် တဒ်သိးလိာ်သး ဒ်သိးတၢ်အိၣ်သးသ့ၣ်တဖၣ်စ့ၢ်ကီး တလီၤဂာ်လိာ်သး တဒ်သိးလိာ်သးဘၣ်. မ့ၢ်ကွၢ်က့ၤတၢ်ဆၢကတီၢ်ဒၣ်လဲာ်န့ၣ် အဝဲန့ၣ်ယံာ်ဝဲဒၣ်လၢအနံၣ် 700 ဘျဲၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤ လံာ်စီဆှံခံတီၤအံၤ တၢ်အိၣ်သးတၢ်မၤသးတၢ်ဆၢကတီၢ်သ့ၣ်တဖၣ် မ့ၢ်အိၣ်ဝဲ ယံာ်ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤအတၢ်သးအိၣ်ဝဲဒၣ်ပှၤ ဖိလံၤပှၤသ့ၣ်တဖၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤလၢအအိၣ်ဝဲဒၣ်တမံၤန့ၣ် ပကထံၣ်ဘၣ်လၢလံာ်စီဆှံခံတီၤအပူၤန့ၣ် တၢ်မနုၤလဲၣ်န့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် I am with you လၢမ့ၢ်ဝဲဒၣ် ယအိၣ်ဒီးနၤ ယအိၣ်ဒီးသုန့ၣ်လီၤ. ပမ့ၢ်ကထံၣ်ဘၣ်ဝဲဒၣ်လံာ်စီဆှံခံတီၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ်အိၣ်ဝဲဒၣ်ဒီးပှၤထီဘိ တၢ်ဆၢကတီၢ်တမ့ၢ်ထဲလၢညါဘၣ်ခဲ အိၣ်ဝဲဒၣ်ဒီးပှၤထီဘိစိၤစိၤဃၣ်ဃၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ် လံာ်စီဆှံ ဝံယၡါယၤအဆၢဒိၣ် 41 အပူၤန့ၣ် ပကထံၣ်ဘၣ်ဝဲဒၣ် မ့ၢ်ဝဲဒၣ်ဝံယၡါယၤခံဂၤတဂၤ အတၢ်စိာ်ဝဲဒၣ် ယွၤအတၢ်ကစီၣ် ဖဲကီၢ်ဘၤဘူလိၣ်, ဒီးဖဲတၢ်ကစီၣ်အံၤန့ၣ် မ့ၢ်ဝဲဒၣ်ဒ်သိးဒီးဒ် ဝံယၡါယၤတဂၤ တဲဆိပာ်တ့ၢ်ဝဲအသိး တၢ်မၤသးခီဖျိလၢ ပှၤယူဒၤဖိသ့ၣ်တဖၣ်န့ၣ် ဘၣ်တၢ်ဟဲမၤနၢၤအီၤဝဲဒၣ်အလၢဘၤဘူလိၣ်ဒီး အဝဲသ့ၣ်တဖၣ်န့ၣ် ဘၣ်တၢ်ဆိၣ်မၢကဲကုၢ်ဝဲဒၣ်လၢအဝဲသ့ၣ်အဃိသတးဒီး ဒ်သိးဒီးဝံ ဒီးဝံန့ၣ်န့ၣ် ဟ့ၣ်ဂံၢ်ဘါဝဲဒၣ်လၢအသုတကိၢ်သးတဝီတဂ့ၤ, တဘၣ်တယံာ်ဘၣ်န့ၣ် ကစၢ်ယွၤန့ၣ် ကဆှၢအဝဲသ့ၣ်တဖၣ်ဆူ အထံအကီၢ်အတၢ်အိၣ်ဆိးအလီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ် ဖဲလၢအဝဲသ့ၣ်ဘၣ်တၢ်ဆိၣ်မၢကဲကုၢ်အီၤအဆၢကတီၢ်န့ၣ် အလၢကီၢ်ဘၤဘူလိၣ်အဆၢကတီၢ်န့ၣ် ပသ့ၣ်ညါလၢအဝဲသ့ၣ်တဖၣ်န့ၣ် ပျံၤတၢ်ဖုးတၢ် ဘၣ်ယိၣ်ဘၣ်ဘှီဝဲဒၣ်တၢ်လၢတၢ်အိၣ်မူခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ဒ်သိးဒီးအဝဲသ့ၣ်တပျံၤတၢ်အဂီၢ်န့ၣ် ကစၢ်ယွၤန့ၣ်အိၣ်ဒီးအဝဲသ့ၣ်ထီဘိန့ၣ်လီၤ. အဃိသတးဒီးပသ့ၣ်ညါဘၣ်လၢ လၢတၢ်ကစီၣ်အံၤအဃိန့ၣ် ကစၢ်ယွၤန့ၣ်အုၣ်ဝဲဒၣ်အသးခီဖျိလၢဝံယၡါယၤ လၢအဝဲမ့ၢ်ဝဲဒၣ် ယွၤထဲတဂၤဧိၤလၢအသးတီဒီးအပှၤဂီၢ်မုၢ် လၢအဝဲအမဲာ်ညါန့ၣ် ကစၢ်အဂၤတအိၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အခီၣ်ထံး ဒီးတၢ်အကတၢၢ်အဂ့ၢ် ဒီးအမ့ၢ်ဝဲဒၣ်ကစၢ်ထဲတဂၤဧိၤလၢအဝဲသ့ၣ်တဖၣ်ကပှ့ၤက့ၤအဝဲသ့ၣ်အဂီၢ်န့ၣ်လီၤ. ဒ်သိး မးသဲ 28:20 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ် ဖဲလၢအဝဲတချုးက့ၤထီၣ်ဝဲဒၣ်ဆူမူခိၣ်န့ၣ် မၤလီၤတ့ၢ်ဝဲဒၣ်အပျဲၢ်အဘီၣ် ဒီးမၢအပျဲၢ်အဘီၣ်တဖၣ် ဒ်သိးဒီးကလဲၤဒီးတဲဒီးရၤလီၤဝဲဒၣ်တၢ်သးခုကစီၣ် လၢပှၤအါဂၤဒဲး လၢကလုာ်အါဂၤသ့ၣ်တဖၣ်အကျါစ့ၢ်ကီးန့ၣ်လီၤ. လၢအဝဲသ့ၣ်အတၢ်ဖံးတၢ်မၤတမံၤလၢ်လၢ်န့ၣ် ယွၤကအိၣ်ဒီးအဝဲသ့ၣ်ထီဘိစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤ လံာ်စီဆှံခံတီၤအံၤန့ၣ် ပထံၣ်ဘၣ်လၢထီဘိတဘိယူၢ်ဃီန့ၣ် ကစၢ်ယွၤန့ၣ် အိၣ်ဝဲဒၣ်ဒီးအပျဲၢ်အဘီၣ် အပှၤဂီၢ်မုၢ် ပှၤစူၢ်က့ၤနာ်က့ၤတၢ်တပာ်ပှဲၤဖိလံၤပျဲၢ်ဘီၣ်သ့ၣ်တဖၣ်ထီဘိစ့ၢ်ကီးန့ၣ်လီၤ. အဃိန့ၣ် ပကဘၣ်သ့ၣ်ညါဝဲဒၣ်လၢကစၢ်ယွၤန့ၣ် တမ့ၢ်အိၣ်ဝဲဒၣ်ထဲလၢညါလၢလံာ်စီဆှံပူၤဘၣ်, လၢညါမ့ၢ်ဂ့ၤ, ခဲအံၤမ့ၢ်ဂ့ၤ, ခါဆူမဲာ်ညါမ့ၢ်ဂ့ၤ, ကစၢ်ယွၤန့ၣ် အိၣ်ဝဲဒၣ်ဒီးပှၤထီဘိစ့ၢ်ကီးန့ၣ်လီၤ. အဃိသတးဒီး ပဝဲကိးဂၤဒဲးန့ၣ် မ်ကမ့ၢ်ပှၤသ့ၣ်တဖၣ်လၢပကအိၣ်မူလီၣ်ဖျါထီၣ်ဝဲဒၣ် ကစၢ်ယွၤအတၢ်အိၣ်ဒီးပှၤ ခီဖျိလၢတၢ်ဂ့ၢ်အံၤလၢအံၤအသိးန့ၣ်တက့ၢ်. တၢ်ဂ့ၢ်တၢတဘီန့ၣ် ပကမူမၤဖျါယွၤအတၢ်အိၣ်ဒီးပှၤ ခီဖျိလၢပကသ့အိၣ်ဂၢၢ်ဆိးကျၢၤလၢယွၤအပူၤန့ၣ်တက့ၢ်. ပကမူမၤဖျါယွၤအတၢ်အိၣ်ဒီးပှၤ ခီဖျိလၢပကသ့အိၣ်ဂၢၢ်ဆိးကျၢၤဝဲဒၣ်လၢယွၤအပူၤန့ၣ်တက့ၢ်. ဒ်ပှၤယူဒၤဖိသ့ၣ်တဖၣ်န့ၣ် ဘၣ်တၢ်ဆိၣ်မၢကဲကုၢ်အီၤလၢဘၤဘူလိၣ်အဆၢကတီၢ်, အဝဲသ့ၣ်နီၢ်ကစၢ်ဒၣ်ဝဲကဆိကမိၣ်ဝဲဒၣ်လၢအတၢ်အိၣ်မူဆူညါအဂီၢ်စ့ၢ်ကီးန့ၣ်လီၤ. ကအိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီ တၢ်ကိၢ်တၢ်ဂီၤ တၢ်သးဒံဝ့ၤဒံဝီသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးဒီးအဝဲသ့ၣ်အသုတဘၣ်ယိၣ်တၢ်အဂီၢ်န့ၣ် ကစၢ်ယွၤအဝဲအိၣ်ဒီးအဝဲသ့ၣ်ခီဖျိလၢဝံယၡါယၤအတၢ်ကစီၣ်န့ၣ်လီၤ. ဒ်သိးကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီး မၤလိာ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် ဒ်သိးဒီးကလဲၤဒီးတဲဒီးရၤလီၤတၢ်သးခုကစီၣ်အဂ့ၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်လၢဖဲလၢစိၤဆၢကတီၢ်ဖဲန့ၣ်န့ၣ် လၢပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ် တၢ်ဆၢကတီၢ်တၢ်အိၣ်သး ကကီခဲဝဲဒၣ်လၢအဝဲသ့ၣ်အဂီၢ် ခီဖျိအဝဲသ့ၣ်ကအိၣ်ဒၣ်ဒီးတၢ်ဆိကမိၣ်ဆိကမး တၢ်ဘၣ်ယိၣ်ဘၣ်ဘှီ ဒီးသးလၢအဒံဝ့ၤဒံဝီသ့ၣ်တဖၣ် ဒ်သိးသးလၢ အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးပကဘၣ်သ့ၣ်ညါလၢကစၢ်ယွၤအိၣ်ဒီးအဝဲသ့ၣ်န့ၣ်လီၤ. ပမ့ၢ်ကွၢ်က့ၤ ပဝဲပှၤကူပှၤကညီသ့ၣ်တဖၣ်န့ၣ် တဘျီဘျီန့ၣ် ဒ်မ့ၢ်ပှၤဟီၣ်ခိၣ်ဖိအသိးန့ၣ် အတၢ်သးဒ်ဝ့ဒ်ဝီ တၢ်သးတဂၢၢ်တကျၢၤအိၣ်ဝဲဒၣ် ခီဖျိလၢပတၢ်အိၣ်မူ ပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. သးအိၣ်ပာ်ဖျါထီၣ်တၢ်အဒိတခါန့ၣ်လီၤ. တဘျီန့ၣ် ကဘီ ပှၤလဲၤတၢ်ဖိသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် လဲၤဝဲတၢ်လၢပီၣ်လဲၣ်ကျါ လဲၤဝဲဒၣ်လၢကဘီန့ၣ်လီၤ. လၢတၢ်ဆိကမိၣ်ပူၤ အဝဲသ့ၣ်တဖၣ်လၢအတၢ်လဲၤအကျဲန့ၣ်မ့ၢ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပီၣ်လဲၣ်လပီကလံၤမုၢ်တွၤသ့ၣ်တဖၣ်န့ၣ်လီၤ. ဖဲန့ၣ်ပသ့ၣ်ညါဘၣ်ဒၣ်လၢ ပှၤလဲၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ယိၣ်ဘၣ်ဘီတၢ် ဘၣ်ကိၢ်ဘၣ်ဂီၤတၢ် ဘၣ်ဝဲဒၣ်ထဲလၢ ကဘီတဘ့ၣ်အံၤကလီၤဘျၢဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အဃိသတးဒီး အဝဲသ့ၣ်တဖၣ်န့ၣ် မၤထီၣ်ဝဲဒၣ်တၢ်အမံၤမံၤ ဒ်သိးဒီးကဘီတဘ့ၣ်အံၤတလီၤဘျၢ အဃိသတးဒီးကွံာ်ထီၣ်ဝဲဒၣ် ကွံာ်လီၤဝဲဒၣ်တၢ်ပီးတၢ်လီလၢအဃၢသ့ၣ်တဖၣ်လၢအိၣ်ဝဲဒၣ်လၢကဘီအပူၤ ဆူပီၣ်လဲၣ်ပူၤန့ၣ်လီၤ. ဖဲလၢပှၤအါဂၤသ့ၣ်တဖၣ် ဘၣ်ယိၣ်ဘၣ်ဘီ ဒ်တၢ်ဖိတၢ်အဆၢကတီၢ် ဂ့ၤဂီၤတတီၤသးဒ်အဆၢကတီၢ်န့ၣ် လၢကဘီပူၤန့ၣ် ပကထံၣ်ဘၣ်ဝဲဒၣ် ဖိသၣ်အိၣ်တဂၤမ့ၢ်နီၤ ဖိသၣ်အိၣ်တဂၤ အဝဲနီၢ်ကစၢ်ဒၣ်ဝဲ ဆ့ၣ်နီၤအိၣ်ဂၢၢ်ဂၢၢ် ဒီးဖးတၢ်လံၤတဘ့ၣ်နီၤ ဆ့ၣ်နီၤဖးလံၤတဘ့ၣ်န့ၣ်လီၤ. ဖဲန့ၣ်ပသ့ၣ်ညါဘၣ်လၢ အကျါကဘီဖိအကျါန့ၣ် ပှၤတဂၤန့ၣ် လဲၤသံကွၢ်ဝဲဒၣ်ဖိသၣ်တဂၤလၢ ဘၣ်မနုၤအဃိ နတပျံၤ ဖဲလၢပှၤအါဂၤသ့ၣ်တဖၣ်ပျံၤတၢ်ဖုးတၢ်ဝ့ၤဝီၤထဲသိးအခါအခါ ဘၣ်မနုၤအဃိ နတပျံၤတၢ်ဖုးတၢ်လဲၣ်နီၤ. ဖဲန့ၣ်နီၢ်ကစၢ်ဒၣ်ဝဲဖိသၣ်တဂၤလၢတၢ်နံၤကမှံၤပူၤနီၤ က့ၤတဲဘၣ်အီၤဒၣ်လၢ ယတပျံၤတၢ်ဘၣ်ယိၣ်ဘၣ်ဘီတၢ်ဘၣ်နီၤ. မ့ၢ်ဂ့ၢ်ဒ်လဲၣ်န့ၣ် ပှၤနီၢ်ကဘီတဘ့ၣ်အံၤန့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်ယပၢ်လီၤနီၤ. ကဘီခိၣ်န့ၣ်မ့ၢ်ဒၣ်ယပၢ်န့ၣ်လီၤနီၤ. အဃိပကဘၣ်သ့ၣ်ညါဝဲဒၣ်လၢ အဝဲနီၢ်ကစၢ်ဒၣ်စ့ၢ်ကီး စံးဝဲဒၣ်လၢ တၢ်လၢယပၢ်န့ၣ် တမ့ၢ်လၢ တမ့ၢ်ပှၤလၢကပျဲဝဲဒၣ်ယလီၤဝဲဒၣ်ဆူတၢ်ကီတၢ်ခဲ လၢတၢ်ဟးဂူာ်ဟးဂီၤဘၣ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး တအဲၣ်ဒိးဝဲဒၣ်လၢကဘၣ်ယိၣ်ဘၣ်ဘီဝဲဒၣ်တၢ်လၢ တၢ်ကွၢ်ဆၢၣ်မဲာ်အဂီၢ်စ့ၢ်ကီးဘၣ်န့ၣ်လီၤ. အဃိသတးဒီး ပဝဲပှၤပမ့ၢ်ကွၢ်က့ၤတၢ်ဒိတခါအံၤန့ၣ် ပထံၣ်ဘၣ်ဝဲဒၣ်ဖိသၣ်တဂၤအံၤ အနီၢ်ကစၢ်ဒၣ်ဝဲ အိၣ်ဂၢၢ်ဆိးကျၢၤဝဲဒၣ် လၢတၢ်ဂၢၢ်တၢ်ကျၢၤပူၤ ခီဖျိလၢအနာ်ဝဲဒၣ်အပၢ် ဒ်မ့ၢ်ဝဲဒၣ် ပၢ်အနီၢ်ကစၢ်ဒၣ်ဝဲတဒုးလီၤဘၣ်ဝဲဒၣ်လၢ တၢ်ကီတၢ်ခဲအပူၤန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခရံာ်ဖိသ့ၣ်တဖၣ်န့ၣ် စ့ၢ်ကီးန့ၣ် ဖဲလၢပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဆူးတၢ်ဆါတမံၤမံၤဂ့ၤ တဘျီဘျီန့ၣ် ပဘၣ်ကိၢ်ဘၣ်ဂီၤဝဲဒၣ်တၢ်လၢပတၢ်အိၣ်မူဆူညါအဂီၢ်မ့ၢ်ဂ့ၤ, ဒီးတဘျီဘျီန့ၣ် တၢ်ကွၢ်ဆၢၣ်မဲာ်လၢပကဘၣ်ခီဂာ်ဝဲဒၣ်လၢအဒိၣ်အယိာ်သ့ၣ်တဖၣ်အိၣ်ဝဲအသိးန့ၣ် တဘျီဘျီန့ၣ် ပတၢ်မုၢ်လၢ်သ့ၣ်တဖၣ်န့ၣ် လၢာ်ကွံာ်ဝဲ ပသူၣ်လီၤပှံာ်သးလီၤတီၤဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ် ပဝဲနၤယၤသ့ၣ်တဖၣ်န့ၣ် ပကဘၣ်သ့ၣ်ညါ လၢပတၢ်အိၣ်မူပူၤန့ၣ် ပကဘၣ်သ့ၣ်ညါဝဲဒၣ်လၢ ပသးသမူအကဘီခိၣ်န့ၣ် မ့ၢ်ဝဲဒၣ်ကစၢ်ယွၤလီၤန့ၣ် ပကဘၣ်ဟံးဃာ်သ့ၣ်ညါဒီးအိၣ်ဂၢၢ်ဆိးကျၢၤဝဲဒၣ်လၢကစၢ်ယွၤအပူၤန့ၣ်လီၤ. အဃိသတးဒီး ပကဘၣ်မူမၤဖျါဝဲဒၣ်ကစၢ်ယွၤအတၢ်အိၣ်ဒီးပှၤ ခီဖျိတၢ်အသ့အိၣ်ဂၢၢ်ဆိးကျၢၤဝဲဒၣ်လၢယွၤအပူၤ လၢတၢ်ကွၢ်ဆၢၣ်မဲာ်အကလုာ်ကလုာ်စ့ၢ်ကီးန့ၣ်တက့ၢ်. ဒီးပတၢ်ဂ့ၢ်ခံဘီတဘီမ့ၢ်ဝဲဒၣ် ပကမူမၤဖျါယွၤအတၢ်အိၣ်ဒီးပှၤ ခီဖျိလၢ လီၣ်ဖျါထီၣ်ပတၢ်အိၣ်မူသကဲးပဝးအဂ့ၤဆူပှၤဂၤန့ၣ်တက့ၢ်. ပကမူမၤဖျါယွၤအတၢ်အိၣ်ဒီးပှၤ ခီဖျိပကလီၣ်ဖျါဝဲဒၣ်ပတၢ်အိၣ်မူသကဲးပဝးအဂ့ၤဆူပှၤဂၤန့ၣ်တက့ၢ်. တၢ်လၢတုၤမ့ၢ်ပစံးဝဲဒၣ် တၢ်အိၣ်မူသကဲးပဝးလံန့ၣ် မ့ၢ်ဝဲဒၣ်တၢ်လၢအလီၣ်ဖျါထီၣ်ဝဲဒၣ် ပနီၢ်ခိပတၢ်ဟူးတၢ်ဂဲၤ ဒီးပတၢ်အိၣ်တၢ်ဆိးဝဲဒၣ်လၢ ပှၤဂၤ ပှၤအါဂၤထံၣ်ဒီးသ့ၣ်ညါဝဲဒၣ်သ့ၣ်တဖၣ်န့ၣ်လီၤ. ဒီးတုၤမ့ၢ်ပစံးဝဲဒၣ် တုၤမ့ၢ်ပှၤအါဂၤထံၣ်ဝဲဒၣ်ပတၢ်အိၣ်မူအိၣ်ဂဲၤ ပတၢ်စံးတၢ်ကတိၤသ့ၣ်တဖၣ်သ့လံန့ၣ် ပှၤဖးဝဲဒၣ် ပသးအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးသ့ဝဲဒၣ်န့ၣ်လီၤ. ပဝဲကိးဂၤဒဲးန့ၣ် ပအိၣ်ဝဲဒၣ်ဒီး ပနီၢ်ခိလၢပကအိၣ်မူ သးဝးဘၣ်ဝဲဒၣ်လၢဟီၣ်ခိၣ်အံၤအပူၤန့ၣ်လီၤ. ဒ်န့ၣ်အသိး ပဝဲတဂၤဘၣ်တဂၤ ပနီၢ်ခိစ့ၢ်ကီးအိၣ်ဝဲဒၣ်ဒီးအတၢ်ဃံတၢ်လၤဒၣ်ဝဲစုန့ၣ်လီၤ. ပနီၢ်ခိက့ၢ်ဂီၤလၢအဃံလၤဝဲအံၤန့ၣ် ပဘၣ်သ့ၣ်ညါဘၣ်တၢ်တ့လီၤဝဲဒၣ်လၢကစၢ်ယွၤန့ၣ်လီၤ. မ့မ့ၢ်ဝဲပနီၢ်ခိ ဒၣ်ပဝဲဘၣ်ဆၣ်သနာ်က့န့ၣ် မ့ၢ်လၢအဘၣ်ဃးဝဲဒၣ်ဒီးကစၢ်ယွၤအဃိန့ၣ် ပမၤအီၤဖဲဒၣ်ပသးတသ့ဘၣ်. ပကဘၣ်ပၢဃာ်အီၤဂ့ၤဂ့ၤဘၣ်ဘၣ်လီၤ. ပသ့ၣ်ညါဘၣ်လၢ လံာ်စီဆှံအတၢ်မ့ၢ်တၢ်တီ ဘူးစ့ၢ်ကီးပာ်ဖျါထီၣ်ဝဲဒၣ်လၢ ပနီၢ်ခိအံၤန့ၣ်မ့ၢ်ဝဲဒၣ် ယွၤအတၢ်လုၢ်ဟံၣ်န့ၣ်လီၤ. ဒ်ပနီၢ်ခိအံၤန့ၣ် မ့ၢ်ဝဲယွၤအတၢ်လုၢ်ဟံၣ်အသိးန့ၣ် ယွၤအိၣ်ဝဲဆိးဝဲ ထီဘိတထံၣ်ဃီလၢပတၢ်အိၣ်မူအပူၤအသိးန့ၣ် ပကဘၣ်လီၣ်ဖျါထီၣ်ဝဲဒၣ် ပသကဲးပဝးအဂ့ၤ ဒီးဆူပှၤဂၤ ဒီးပကဘၣ်ဟံးဃာ်ပၢဃာ်ဝဲဒၣ်ပနီၢ်ခိ အတၢ်တီတၢ်စီတၢ်ဆှံ ဒ်သိးဒီးတၢ်အဂုၤအဂၤအသုတဟဲဒီး မၤဟးဂူာ်ဟးဂီၤဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် စီၤယိၤသးအတၢ်အိၣ်မူ အဝဲမ့ၢ်ပှၤတဂၤလၢ အိၣ်မူသကဲးပဝးလၢအဂ့ၤအဃိသတးဒီးန့ၣ် ကစၢ်ယွၤအိၣ်ဒီးအီၤ ကစၢ်ယွၤဆိၣ်ဂ့ၤဝဲဒၣ်အီၤလၢအတၢ်အိၣ်မူပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲ 1 မိၤၡ့အဆၢဒိၣ် 39 အပူၤန့ၣ် ပကထံၣ်ဘၣ်ဝဲဒၣ် စီၤယိၤသးအဝဲဘၣ်တၢ်လဲၤစိာ်မၢကကူးအီၤဆူကီၢ် တၢ်လဲၤစိာ်အီၤဆူကီၢ်အဲၤကူပတူး ခီဖျိလၢ အဝဲသ့ၣ်တဖၣ်န့ၣ် အတၢ်ကွၢ်တလိၤအီၤအဃိသတးဒီး ဘၣ်တၢ်ဆါလီၤကွံာ်အီၤန့ၣ်လီၤ. ဖဲအဆၢဖိ 2 န့ၣ် ပာ်ဖျါထီၣ်ဝဲဒၣ်လၢ ဒီးယွၤအိၣ်ဒီးစီၤယိၤသး, ဒီးမ့ၢ်ပှၤလၢအတၢ်မၤကဲထီၣ်တၢ်လီၤ. ပသ့ၣ်ညါဘၣ်ဝဲဒၣ်လၢ စီၤယိၤသး အဝဲမ့ၢ်ပှၤတဂၤလၢအိၣ်မူသကဲးပဝးလၢအဂ့ၤအဃိသတးဒီး ကစၢ်ယွၤအိၣ်ဒီးအီၤ အဃိသတးဒီး အဝဲမၤတၢ်တမံၤဂ့ၤတမံၤဂ့ၤန့ၣ် ပသ့ၣ်ညါဘၣ်လၢ ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါခီဖျိလၢအဝဲအိၣ်လၢ သကဲးပဝးလၢအဂ့ၤအဃိသတးဒီးန့ၣ် ဘၣ်တၢ်ဘၣ်သူၣ်ဘၣ်သးအီၤစ့ၢ်ကီးဒၣ်လၢ ဖၤရိၤအပှၤဒ့ဒံးပဒိၣ်စီၤပူၤတံဖၤစ့ၢ်ကီးန့ၣ်လီၤ. ဖဲလၢ စီၤပူၤတံဖၤထံၣ်သ့ၣ်ညါဝဲဒၣ်လၢ စီၤယိၤသးအဝဲ အတၢ်အိၣ်မူအသကဲးပဝးန့ၣ် အဝဲနာ်ဝဲဒၣ်အဝဲအါမးအဃိသတးဒီးန့ၣ် ကဲ တၢ်ဖံးတၢ်မၤတမံၤလၢ်လၢ်မ့ၢ်ဂ့ၤ, တၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်လၢအိၣ်ဒီးအီၤသ့ၣ်တဖၣ်န့ၣ် ဒုးကဲထီၣ်က့ၤဝဲဒၣ်လၢတၢ်အခိၣ်, ဒီးမၢကသံၣ်ခွဲးကတဲာ်ကတီၤဝဲဒၣ်တၢ်မၤသ့ၣ်တဖၣ်လၢအိၣ်လၢဟံၣ်ဃီဒၣ်ဝဲခဲလၢာ်စ့ၢ်ကီးန့ၣ်လီၤ. တကးဒံးဘၣ်ပမ့ၢ်ကွၢ်ခဲအံၤန့ၣ် လံာ်စီဆှံန့ၣ် ပာ်ဖျါထီၣ်ဝဲဒၣ်လၢ စီၤယိၤသးန့ၣ် အဝဲန့ၣ် မ့ၢ်ပှၤတဂၤစ့ၢ်ကီးလၢနီၢ်ခိတကပၤစ့ၢ်ကီး လၢပဝဲဒၣ်ဒီးအက့ၢ်အဂီၤ အဒူၣ်အဒ့သ့ၣ်တဖၣ်အဂ့ၢ်အဃိသတးဒီး ဘၣ်တၢ်ဘၣ်သူၣ်ဘၣ်သးစ့ၢ်ကီးဝဲဒၣ်လၢစီၤပူၤတံဖၤမၤ ဟံၣ်ကစၢ်မုၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် ပသ့ၣ်ညါဘၣ်လၢ လၢခံန့ၣ် ဟံၣ်ကစၢ်မုၣ်တဂၤအံၤန့ၣ် ကူၣ်ထီၣ်ဝဲဒၣ်လၢကမံဃုာ်ဒီးအဝဲဒၣ်န့ၣ်လီၤ. ဘၣ်တနံၤ ဖဲဝဲဒၣ်လၢ အပှၤတအိၣ်ဝဲအဆၢကတီၢ်န့ၣ် စီၤယိၤသးအဝဲဘၣ်တၢ်ကလံၣ်အီၤ လၢအဟံၣ်ကစၢ်မုၣ် ဒ်သိးအကမံဃုာ်ဒီးအီၤန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢ ဟီၣ်ခိၣ်အတၢ်ထံၣ်အပူၤန့ၣ် ဒ်မ့ၢ်ဝဲပှၤသးစၢ်တဂၤအသိးန့ၣ် တၢ်ကွၢ်ဆၢၣ်မဲာ်အံၤန့ၣ်န့ၣ် ကမ့ၢ်ဝဲဒၣ်တၢ်လၢအနးမးဝဲဒၣ်လၢအဂီၢ်န့ၣ်လီၤ. ဘၣ်ဆၣ်သနာ်က့ အဝဲမ့ၢ်ပှၤတဂၤလၢအိၣ်မူဟံးဃာ်ပၢဃာ်ဝဲဒၣ် အသကဲးပဝးအဃိသတးဒီးန့ၣ် ဃ့ၢ်ပူၤဖျဲးအသး ဒီးမၤပူၤဖျဲးဝဲဒၣ်အသးလၢတၢ်ကွၢ်ဆၢၣ်မဲာ်တဘျီအံၤန့ၣ်လီၤ. ပမ့ၢ်တၢ်ဘၣ်တဲလၢပူၤန့ၣ် ခီဖျိလၢအဝဲဟးဆှဲးဝဲတၢ်အဃိသတးဒီးန့ၣ် ဟံၣ်ကစၢ်မုၣ်တဂၤန့ၣ် ကူၣ်ထီၣ်တၢ်လၢအဖီခိၣ်သတးဒီးန့ၣ် လၢခံန့ၣ် ဘၣ်တၢ်တနာ်န့ၢ်အီၤလၢ စီၤပူၤတံဖၤလၢၤဘၣ်, လၢခံန့ၣ် ဘၣ်တၢ်ထၢနုာ်အီၤဝဲဒၣ်ဆူဟီၣ်ခိၣ်ပူၤစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမ့ၢ်ဘၣ်က့ၤအဝဲန့ၣ်မ့ၢ်ဝဲဒၣ် အိၣ်ဝဲဒၣ်လၢတၢ်လီၢ်တပူၤလၢ်လၢ် ဘၣ်ဆၣ်သနာ်က့န့ၣ် ခီဖျိတီဒီးယွၤ ရ့ဒီးယွၤ ဒီးအိၣ်မူဝဲဒၣ် သကဲးပဝးလၢအဂ့ၤအဃိသတးဒီးန့ၣ် ပသ့ၣ်ညါဘၣ်လၢကစၢ်ယွၤအိၣ်ဒီးအီၤ, ကစၢ်ယွၤမၤပူၤမၤဖျဲးဝဲဒၣ်အီၤ, ကစၢ်ယွၤမၤစၢၤအီၤဒၣ်လၢအတၢ်အိၣ်မူအတၢ်ကွၢ်ဆၢၣ်မဲာ်တမံၤလၢ်အပူၤစ့ၢ်ကီးန့ၣ်လီၤ. အဃိ ပဝဲသ့ၣ်တဖၣ်စ့ၢ်ကီး အလီၢ်ဝဲဒၣ်လၢပကဘၣ်ပၢဃာ်ဝဲဒၣ် ပနီၢ်ခိ ဒီးပကဘၣ်ပာ်စီဆှံဝဲဒၣ်အီၤန့ၣ်လီၤ. ဒ်န့ၣ်အသိးလီၤ. ဒ်သိးဒီး ပပၢဃာ်ဝဲဒၣ်ပနီၢ်ခိအံၤ ကန့ၢ်သ့အဂီၢ်န့ၣ် ပကဘၣ်ပၢဃာ်အီၤခီဖျိလၢပတၢ်သကဲးပဝးသ့ၣ်တဖၣ်န့ၣ်လီၤ. ကသ့ၣ်ညါဘၣ်လၢ ကစၢ်ယွၤဆိၣ်ဂ့ၤဝဲဒၣ် ပှၤလၢအိၣ်ဝဲဒၣ်ဒီးသကဲးပဝးလၢအဂ့ၤတဖၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤ တၢ်လၢတၢ်ဟူးတၢ်ဂဲၤလုၢ်လၢ်သကဲးပဝးန့ၣ် အဝဲန့ၣ် ကတိၤတၢ်သီၣ်န့ၢ်ဒံး တၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. ပတဘျီဘျီန့ၣ် ပဆိကမိၣ်ဝဲဒၣ် ပတၢ်စံးတၢ်ကတိၤသ့ၣ်တဖၣ်န့ၣ် ကအိၣ်ဝဲဒၣ်ဒီးအစိကမီၤတုၤဒၣ်လဲာ် ပှၤ တုၤမ့ၢ်မ့ၢ်စံးဒီးပှၤအဂၤသ့ၣ်တဖၣ် ကဒိကနၣ်ဝဲဒၣ်န့ၣ်လီၤ. မ့မ့ၢ်ပတၢ်ဟူးတၢ်ဂဲၤ ပလုၢ်လၢ်သကဲးပဝးန့ၣ် ပတဆိကမိၣ်ဝဲဒၣ်လၢ အိၣ်ဝဲဒၣ်ဒီးအစိကမီၤဒီးအလုၢ်အပှ့ၤဘၣ်န့ၣ်လီၤ. မ့ၢ်ကွၢ်က့ၤ သရၣ်ဖးဒိၣ် John C. Maxwell အတၢ်ကတိၤတဘီလၢအစံးဝဲဒၣ် Your talent can take you to the top, but it takes character to keep you there. အခီပညီန့ၣ် အတဲစံးဝဲဒၣ်လၢ တၢ်သ့တၢ်လၢ်လၢအိၣ်ဒီးနၤန့ၣ် ပာ်ထီၣ်နၤ ဆှၢထီၣ်နၤတုၤဝဲဒၣ်ဆူလီၢ်ထီၣ်ထီန့ၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးဒီးနကအိၣ်ဂၢၢ်ဆိးကျၢၤဘၣ်ဝဲဒၣ်လၢ လီၢ်ထီၣ်ထီထီဘိကန့ၢ်ကသ့အဂီၢ်န့ၣ် သန့ၤထီၣ်ဝဲဒၣ်အသးလၢနလုၢ်လၢ်သကဲးပဝးစ့ၢ်ကီးန့ၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ အိၣ်မူပာ်ဖျါထီၣ်ဝဲဒၣ် ယွၤအတၢ်အိၣ်ဒီးပှၤ ခီဖျိလၢပတၢ်သကဲးပဝး လၢအကလီၣ်ဖျါထီၣ်ဝဲဒၣ် ယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒီးပတၢ်ဂ့ၢ်သၢတဘီဒီးအကတၢၢ်တဘီစံးဝဲဒၣ်လၢ ပကဘၣ်အိၣ်မူ ပာ်ဖျါထီၣ်ဝဲဒၣ်ယွၤအတၢ်အိၣ်ဒီးပှၤ ခီဖျိဒိကနၣ်ယွၤအကလုၢ်ဒီး မုၢ်ထွဲမၤထွဲဒံးအတၢ်ဘၣ်သးန့ၣ်တက့ၢ်. ပကအိၣ်မူမၤဖျါယွၤအတၢ်အိၣ်ဒီးပှၤ ခီဖျိဒ်မ့ၢ်ဒိကနၣ်ယွၤအကလုၢ်ဒီး မုၢ်မၤထွဲဒံးယွၤအတၢ်ဘၣ်သးန့ၣ်တက့ၢ်. ပဝဲပှၤကညီပတၢ်အိၣ်မူန့ၣ် မ့ၢ်ဝဲဒၣ်တၢ်အိၣ်မူ တၢ်ခွဲးတၢ်ယာ်လၢ ပကဘၣ်အိၣ်မူဟ့ၣ်ဆၢက့ၤဝဲဒၣ် ဆၢက့ၤယွၤလၢတၢ်အဂ့ၤကတၢၢ်အဂီၢ်စ့ၢ်ကီးန့ၣ်လီၤ. တၢ်အဂ့ၤကတၢၢ်လၢပကဟ့ၣ်ဆၢက့ၤယွၤန့ၣ် တမ့ၢ်ဝဲဒၣ်လၢကျိၣ်စ့ ဒီးတမ့ၢ်လၢထူလွဲဧိၤ ဒီးတၢ်လုၢ်ထီၣ်တၢ်စံးထီၣ်ပတြၢၤလၢအဟဲလၢထးခိၣ်တဖၣ်န့ၣ်ဘၣ်. မ့မ့ၢ်တခီ တၢ်အဂ့ၤကတၢၢ်လၢပကဘၣ်ဟ့ၣ်ဆၢက့ၤယွၤန့ၣ် မ့ၢ်ဝဲဒၣ်တၢ်စူၢ်ဒိကနၣ်ဝဲဒၣ် ကစၢ်ယွၤအကလုၢ် ဒီးတၢ်အိၣ်မူလၢအဟ့ၣ်လီၤအသးလၢယွၤ ဒီးအိၣ်မူမၤထွဲဝဲဒၣ်ဒ်ယွၤအတၢ်ဘၣ်သးန့ၣ်လီၤ. တၢ်လၢကမၤထီထီၣ်ဝဲဒၣ်ပတၢ်အိၣ်မူအဂီၢ်န့ၣ် တၢ်လၢတၢ်ဒိကနၣ်န့ၣ် မ့ၢ်ဝဲဒၣ်တၢ်အကါဒိၣ်န့ၣ်လီၤ. ပကထံၣ်ဘၣ်ဝဲဒၣ်လၢလံာ်စီဆှံအပူၤန့ၣ် စီၤအၤဘြၤဟၣ် အဝဲမ့ၢ်ဒၣ်ပှၤတဂၤလၢအိၣ်မူဒိကနၣ်ဝဲဒၣ်ကစၢ်ယွၤအကလုၢ် ဒီးအဝဲနာ်ယွၤလၢလၢပှဲၤပှဲၤ ဒီးအိၣ်မူဝဲဒၣ်ဒ်ယွၤအတၢ်ဘၣ်အသးန့ၣ်လီၤ. ဘၣ်တၢ်သ့ၣ်ညါအီၤဒ်အမ့ၢ်စ့ၢ်ကီး တၢ်နာ်အပၢ်တဂၤအသိးစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤကစၢ်ယွၤ မ့ၢ်မၢအီၤဒ်လဲၣ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် တၢ်နာ်တကဒံကဒါဝဲဒၣ်ဘၣ်. ထီဘိန့ၣ် အဝဲန့ၣ် လူၤပိာ်ထွဲ ဒီးမူထွဲမၤထွဲဝဲဒ်ယွၤအတၢ်ဘၣ်အသးန့ၣ်လီၤ. ပကထံၣ်ဘၣ်ဝဲဖဲ 1 မိၤၡ့ အဆၢဒိၣ် 22 အဆၢဖိ 1 14 ပူၤန့ၣ် ကစၢ်ယွၤမၤကွၢ်ဝဲဒၣ် စီၤအၤဘြၤဟၣ်အတၢ်နာ်ယွၤ ဒီးအတၢ်ဒိကနၣ်ဝဲဒၣ် ကစၢ်ယွၤအကလုၢ်အိၣ်ထဲလဲၣ်န့ၣ် ခီဖျိလၢကဘၣ်လုၢ်ထီၣ်ဝဲဒၣ် ဖိခွါစီၤအံၤစဲးဆူယွၤအအိၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢဟီၣ်ခိၣ်တၢ်ထံၣ်န့ၣ် ပှၤတဂၤလၢကဘၣ်မၤတၢ်တမံၤန့ၣ် တမ့ၢ်တၢ်လၢအညီလၢအဂီၢ်ဘၣ်. ဘၣ်ဆၣ်သနာ်က့န့ၣ် ပၢ်စီၤအၤဘြၤဟၣ်တဂၤအံၤန့ၣ် တအိၣ်ဝဲဒၣ်တၢ်ဆိကမိၣ်ဆိကမးလၢအအါဘၣ်. အဝဲဒ်ယွၤမၢအီၤအသိးန့ၣ် မၤဝဲဒူဒူန့ၣ်လီၤ. ဖဲဧ့ၤဘြံၤအဆၢဒိၣ် 11 အဆၢဖိ 12 19 အပူၤန့ၣ် ပကထံၣ်ဘၣ်ဝဲဒၣ်စီၤအၤဘြၤဟၣ် အဝဲအတၢ်နာ်ယွၤ သ့ၣ်ညါဝဲဒၣ်လၢ ကစၢ်ယွၤန့ၣ် မၤမူထီၣ်က့ၤ ဒုးမူထီၣ်က့ၤဝဲဒၣ် ဖိတဂၤအံၤသ့ဝဲဒၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ပကဘၣ်သ့ၣ်ညါဝဲဒၣ်လၢ စီၤအၤဘြၤဟၣ်န့ၣ် အဝဲမ့ၢ်ဝဲဒၣ်ပှၤတဂၤလၢအိၣ်မူဒိကနၣ် ကစၢ်ယွၤအကလုၢ်တကးဒံးဘၣ် လူၤပိာ်ထွဲ မူထွဲမၤထွဲဝဲဒၣ်ဒ်ကစၢ်ယွၤအတၢ်ဘၣ်သးလၢတၢ်နာ်နီၢ်နီၢ်အပူၤန့ၣ်လီၤ. ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်လဲာ်န့ၣ် အဝဲန့ၣ်မ့ၢ်ပှၤတဂၤလၢဒိကနၣ်ဝဲဒၣ်ပၢ်ကစၢ်ယွၤအကလုၢ်အဃိသတးဒီးန့ၣ် ဟဲလီၤဒီးအုၣ်က့ၤခီၣ်က့ၤပှၤ ဒီးတူၢ်သံအသး ဒ်သိးဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပကပူၤဖျဲးဘၣ်တၢ်ဒီးပတၢ်တဲဒုၣ်တဲဘါသ့ၣ်တဖၣ်န့ၣ်လီၤ. သတးဒီးလၢပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် တၢ်ဒိကနၣ်န့ၣ် မ့ၢ်ဝဲဒၣ်တၢ်အကါဒိၣ်အသိးန့ၣ် လၢပတၢ်အိၣ်ဖှိၣ်မ့ၢ်ဂ့ၤ, လၢပဟံၣ်ဖိဃီဖိကဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ် တၢ်ဒိကနၣ်န့ၣ် မ့ၢ်ဝဲဒၣ်တၢ်လၢအကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ကွၢ်က့ၤဖဲစံၣ်တဲၤတဲလီၤတၢ်အဆၢဒိၣ် 12 ဆၢဖိ 13 အပူၤန့ၣ်စံးဝဲဒၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အခီပညီန့ၣ် ပမ့ၢ်စူၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်, ပကဘၣ်စူၢ်ဒိကနၣ်ဝဲဒၣ်ကစၢ်ယွၤအကလုၢ် ခီဖျိလၢပတိၢ်န့ၢ်ဝဲဒၣ်အတၢ်မၤလိာ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ် 1 မိၤၡ့ 28 အပူၤန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ်လၢ ပမ့ၢ်ဒိကနၣ်ဝဲဒၣ်တၢ်န့ၣ် ပကဘၣ်ဆိၣ်ဂ့ၤ, ဒီးပမ့ၢ်တစူၢ်ဒိကနၣ်ဘၣ်တၢ်အဃိန့ၣ် တၢ်ဆိၣ်အၢလၢအလီၤပျံၤလီၤဖုးတဖၣ်န့ၣ် ကလူၤပိာ်ဝဲဒၣ်ပခံ ဒီးဘၣ်ဝဲဒၣ်ပှၤန့ၣ်လီၤ. အဃိသတးဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢ စူၢ်ဒိကနၣ်အပၢ်အကလုၢ်လၢလၢပှဲၤပှဲၤန့ၣ်လီၤ. ဖဲလၢယိၤဟၣ်အဆၢဒိၣ် 5 အဆၢဖိ 30 ပူၤစ့ၢ်ကီးစံးဝဲဒၣ်လၢ ယမၤဒၣ်တၢ်တသ့ဘၣ်နီတမံၤဘၣ်. ဒ်ယနၢ်ဟူတၢ်အသိးန့ၣ် ယစံၣ်ညီၣ်တၢ်ဒီး ယတၢ်စံၣ်ညီၣ်န့ၣ် မ့ၢ်အတီအလိၤလီၤ. အဂ့ၢ်ဒ်အံၤ, ယဃုမၤဖဲဒၣ်ယသးတၢ်ယဲတမ့ၢ်ဘၣ်, မ့ၢ်ဖဲဒၣ်ပှၤလၢအမၢလီၤယၤတဂၤအသးန့ၣ်လီၤ. ပသ့ၣ်ညါဘၣ်လၢ ဒ်အဝဲစူၢ်ဒိကနၣ်ဝဲဒၣ် အပၢ်ကစၢ်ယွၤအကလုၢ်အသိးန့ၣ် အဝဲသိၣ်လိစ့ၢ်ကီးဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢ ကမၤဝဲဒ်အဝဲမၤဝဲအသိးစ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဝဲဒၣ် မးသဲ 28, 20 ပူၤ လံာ်စီဆှံတတီၤလၢပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်ကတိၤလၢအစံးဝဲဒၣ်, ဒီးသိၣ်လိသီလိအီၤဒ်သိးအကတိၢ်န့ၢ်တၢ်မၤလိာ်လၢယမၤလိာ်တ့ၢ်သုခဲလၢာ်န့ၣ်, ခီဖျိလၢတၢ်ကတိၤအံၤန့ၣ် ဒုးဆိကမိၣ်ထီၣ်က့ၤဝဲဒၣ် ပှၤလၢကသိၣ်လိသီလိတၢ်တဂၤလၢခရံာ်တၢ်မၤလိာ်တ့ၢ် အတၢ်ကြၢးမ့ၢ်တၢ်ဒီး တၢ်လၢအကြၢးအိၣ်ဒီးအီၤန့ၣ် အဝဲနီၢ်ကစၢ်ဒၣ်ဝဲကဘၣ်မူမၤဖျါဝဲဒၣ် ယွၤအတၢ်အိၣ်ဒီးအီၤန့ၣ်လီၤ. ဒ်န့ၣ်အသိး ကစၢ်ယွၤအတၢ်အၢၣ်လီၤလၢ အတကဒံကဒါလၢအစံးဝဲဒၣ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤန့ၣ်ကအိၣ်ဒီးနၤ, ယမ့ၢ်ဝဲဒၣ်နကစၢ်, ဒီးယကဒုးဆူၣ်ထီၣ်ဝဲဒၣ်နဂံၢ်နဘါ, အဂ့ၢ်ဒ်အံၤ ယမၤစၢၤနၤလံ, ယကဒုးအိၣ်ဂၢၢ်အိၣ်ကျၢၤနၤန့ၣ်လီၤ. အဃိသတးဒီး ဒ်ကစၢ်ခရံာ်မၤလိာ်တ့ၢ်ဝဲဒၣ်အပျဲၢ်အဘီၣ်တဖၣ်လၢ ကဘၣ်ဒိကနၣ် လူၤပိာ်ထွဲဝဲဒၣ်တၢ်မၤလိာ်တဖၣ်အံၤန့ၣ် မ်သုတအိၣ်ဒီးတၢ်ဘၣ်ယိၣ်ဘၣ်ဘီနီတမံၤတဂ့ၤ. မ့မ့ၢ်ပကဘၣ်မူလီၣ်ဖျါထီၣ်ဝဲဒၣ် မၤဖျါဝဲဒၣ် ယွၤအတၢ်အိၣ်ဒီးပှၤ ခီဖျိလၢအီၤလၢကယဲၢ်တၢ်မၤတမံၤလၢ်လၢ်စ့ၢ်ကီးန့ၣ်လီၤ. ဖဲ 1 ၡမူၤအ့လး အဆၢဒိၣ် 15 ဆၢဖိ 22 ခါစံးဝဲဒၣ်, ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်. ဒ်န့ၣ်အသိးလီၤ. 1 ယိၤဟၣ် အဆၢဒိၣ် 5 အဆၢဖိ 3 ပူၤစ့ၢ်ကီးစံးဝဲဒၣ်, အဂ့ၢ်ဒ်အံၤ, ပအဲၣ်ယွၤမ့ၢ်အံၤလၢပတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ် တကီတခဲဘၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢအမူ ဒီးမၤဖျါ လီၣ်ဖျါထီၣ်ဝဲဒၣ် ယွၤအတၢ်အိၣ်ဒီးပှၤ ခီဖျိလၢတၢ်ဒိကနၣ် ယွၤအကလုၢ်ဒီးတိၢ်န့ၢ်အတၢ်မၤလိာ် ဒီးမူထွဲမၤထွဲဒ်အတၢ်ဘၣ်အသးကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ကတိၤတဘီလၢအစံးဝဲဒၣ်, Faith without vision is blind, but faith without obedience is dead. အခီပညီစံးဝဲဒၣ်လၢ တၢ်နာ်လၢအတအိၣ်ဒီးတၢ်ထံၣ်န့ၣ် မ့ၢ်တၢ်လၢအမဲာ်ဘျီၣ်, မ့ၢ်တၢ်မဲာ်ဘျီၣ်. ဘၣ်ဆၣ်သနာ်က့န့ၣ် တၢ်နာ်လၢတအိၣ်ဝဲဒၣ်ဒီးတၢ်ဒိကနၣ်န့ၣ် မ့ၢ်ဝဲဒၣ်မ့ၢ်တၢ်လၢအသံန့ၣ်လီၤ. အဃိသတးဒီးတၢ်ဒိလၢခံန့ၣ် အဲၣ်ဒိးစံးဝဲဒၣ်လၢ ဒ်ပတၢ်ဂ့ၢ်စံးဘၣ်ပှၤအသိး မုၢ်မၤဖျါယွၤအိၣ်ဒီးပှၤ, အိၣ်ဆိးလီၣ်ဖျါကနၣ်ယွၤအသိးန့ၣ် ပကဘၣ်အိၣ်မူ, ပကဘၣ်သ့အိၣ်ဂၢၢ်ဆိးကျၢၤဝဲဒၣ်လၢ ယွၤအပူၤလၢတၢ်ကိးမံၤဒဲး, ဒီးလၢပတၢ်ကွၢ်ဆၢၣ်မဲာ်တမံၤတမံၤဂ့ၤမ့ၢ်ဂ့ၤ, ဒီးလၢပတၢ်အိၣ်သးအပူၤန့ၣ် မ်ပသူပသးတဒံဝဲဒံဝီတဂ့ၤ. မ့မ့ၢ်တခီန့ၣ် မ်ပကလီၣ်ဖျါထီၣ်ဝဲဒၣ် ကစၢ်ယွၤအတၢ် ဒီးယွၤအတၢ်အိၣ်တၢ်ဆိးလၢပပူၤ, ခီဖျိလၢယွၤအတၢ်အိၣ်ဒီးပှၤ လၢပသးအတၢ်ဂၢၢ်တၢ်ကျၢၤန့ၣ်တက့ၢ်. ဒ်န့ၣ်အသိး ပကမူဒီးအိၣ်မူလီၣ်ဖျါထီၣ်စ့ၢ်ကီး ပတၢ်အိၣ်မူ, ပတၢ်မ့ၢ်တၢ်ခီဖျိလၢ ပတၢ်သကဲးပဝးလၢအဂ့ၤ လၢပှၤအဂၤမဲာ်ညါ, ဒ်သိးဒီး ပှၤအဂၤကထံၣ်သ့ၣ်ညါ ခရံာ်ဒ်မ့ၢ်ဝဲဒၣ် ပတၢ်အိၣ်မူသကဲးပဝးလၢအဂ့ၤ လၢအလီၣ်ဖျါထီၣ်ဝဲဒၣ် ယွၤအလၤကပီၤအဂီၢ်န့ၣ်တက့ၢ်. လၢခံကတၢၢ်န့ၣ် ပကအိၣ်မူလီၣ်ဖျါထီၣ်မၤဖျါထီၣ်ဝဲဒၣ် ယွၤအတၢ်အိၣ်ဒီးပှၤ ခီဖျိလၢ ပမ့ၢ်ပှၤစူၢ်က့ၤနာ်က့ၤတၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ် ပကအိၣ်မူဒိကနၣ်လူၤပိာ်ထွဲဝဲဒၣ်ကစၢ်ယွၤအကလုၢ်, ဒီးအိၣ်မူမၤထွဲဒ်အတၢ်ဘၣ်သး, ဒီးပကတိၢ်န့ၢ်ဝဲဒၣ်အတၢ်မၤလိာ် ခီဖျိလၢတၢ်အဲၣ်ပကစၢ်ယွၤဒ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤယွၤပှၤဂီၢ်မုၢ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်.